ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူးအသီ 10 နီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤကတဲဘၣ်တၢ်ကစီၣ်အခိၣ်တီအိၣ်ဝဲဒီးသၢထံၣ်နီၤ, တၢထံၣ်မ့ၢ်လၢ သုးက့လွံၢ်နီၤ, တနီသရံၣ်ကီၢ်ဆၣ် တၢ်နုာ်ခးဒုၣ်ဒါသုးကျိၤနီၤ, ဒုၣ်ဒါသံဝဲဒၣ်တဂၤ, ဒီးကဘီယူၤဟဲခးလီၤတၢ်န့ၣ် ဘၣ်ဟးဂီၤအိၣ်ဝဲဒၣ်သီခါဖၠၣ်တဖျၢၣ် တၢ်ကစီၣ်ပာ်ဖျါနီၤ. ခံဘိတဘိမ့ၢ်ဒၣ်ဒ်သိးနီၤ, ကဟဲဆီလီၤအသးဘူးဒီးကီၢ်ဆၢနီၤ, ဒုၣ်ဒါအသုးကျိၤန့ၣ်ဟဲထီၣ် တၢ်ဒုးကဲထီၣ်ဝဲဒၣ်ဖဲလ့က့ၢ်ကီးဂီၤထံးနီၤ, တၢ်ကစီၣ်ပာ်ဖျါနီၤ. ဖးအါဝ့ၢ်နီၤ, တၢ်မၤဝဲဒၣ်တၢ်တူၢ်လိာ် စကစ နီၤ, တၢ်ပာ်ဖျါအံၤနီၤ, ဖးအါဝ့ၢ်လီၢ်ကဝီၤဖိ ပာ်ဝဲစှၤဂၤ, တၢ်ကစီၣ်န့ၣ်, တၢ်ကစီၣ်လၢတၢ်လီၢ်လၢအဂုၤအဂၤန့ၣ် တအိၣ်န့ၣ် ဟဲဖျါထီၣ် အဝဲဒၣ်ကညီကီၢ်စဲၣ်လၢဖးအါဝ့ၢ်ဒီးနီၤ, အဝဲသ့ၣ်မၤဝဲဒၣ်တၢ်ပာ်ဖျါသးန့ၣ် ဘူးဝဲဖဲဝ့ၢ်တကူၣ်ဒီး နေပြည်တော် ခံတီၤနီၤ, မန္တလေး မ့ၢ်မၤတဘူၣ်ဘၣ်နီၤ, မန္တလေး န့ၣ်မၤတဘူၣ်, မန္တလေး န့ၣ် ပှၤကစံးခဲခဲနီၤ, မ့ၢ်ပြင်ဦးလွင် ဒီးပှၤစံးလံမးနီၤ. အဝဲဟဲအိၣ်ဒီးလၢဝဲဒၣ်ကညီကီၢ်ပူၤန့ၣ် ပာ်ဝဲလၢတၢ်မုာ်တၢ်ခုၣ်အလီၢ်န့ၣ် ဒီးယကစးတဲဘၣ်ဆိလၢ အဝဲဒၣ်သုးက့လွံၢ်တၢ်ဝံၤနီၤ, သုးက့လွံၢ်တၢ်ဒုးကစီၣ်ဖဲတဘိနီၤ, တဲဝဲတနီသရံၣ်ကီၢ်ဆၣ်အကိပူၤနီၤ, ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်တၢ်နုာ်ခးဒီး ဒုၣ်ဒါသုးမီၤစိရိၤသံဝဲတဂၤနီၤ, ဒီးဒုၣ်ဒါသုးမီၤစိရိၤကဘီယူၤသ့ၣ်န့ၣ် ဟဲခးလီၤတၢ်အဃိန့ၣ်ဒီး ဘၣ်ဟးဂီၤအိၣ်ဝဲဒၣ်သီခါဖၠၣ် တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်ဖဲတနီသရံၣ်ကီၢ်ဆၣ်အကိပူၤနီၤ, ဖဲမံၤမအိၣ်သဝီအဂီၤထံးနီၤ, ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဖဲန့ၣ် တၢ်နုာ်ခးဖၠၣ်အဃိဒီး ဒုၣ်ဒါသုးမီၤစိရိၤသံဝဲတဂၤနီၤ, ဒီးမ့ၢ်ဝဲဒၣ်လၢ ဘျ့ကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် သုးပာ်ဖှိၣ်နီၤ အသုးကျိၤတၢ ပှၤကဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤလီၤနီၤ လါအီကူး 9 သီ မုၢ်ဟါလီၤ 5 နၣ်ရံၣ် 45 မံးနံးအဆၢကတီၢ်နီၤ, ဖဲတနီသရံၣ်ကီၢ်ဆၣ် အဒုၣ်ဒါသုးမီၤစိရိၤန့ၣ် အိၣ်လၢတနီသရံၣ်ကီၢ်ဆၣ်တကပၤနီၤ, အနီၣ်ဂံၢ်ဒီးအိၣ်ပာ်ဂၤ 30 ဃၣ်ဃၣ်န့ၣ် မ့ၢ်လၢ ခီၣ်ချၢသုးရ့ၣ် 561 နီၤ, အသုးသ့ၣ်တဖၣ်န့ၣ် ဟဲဆှၢဝဲဒၣ်တၢ်အီၣ်နီၤ, ဟဲဆှၢဝဲတၢ်အီၣ်ဆၢကတီၢ် ဟဲထီၣ်ဝဲဆၢကတီၢ်န့ၣ်နီၤ, ဖဲမံၤမအိၣ်သဝီဂီၤထံးန့ၣ် တၢ်နုာ်လီၤခးဖဲန့ၣ် အိၣ်ဝဲဒၣ်ဒီးနီၤ, မ့ၢ်ဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် သုးကျိၤတၢနီၤ, နုာ်လီၤခးဖၠၣ်ဖဲန့ၣ် တၢ်ဒုးကဲထီၣ်ဝဲဒၣ်ကတံာ်တာ်ဝဲဒၣ်မံးနံး 10 နီၤ. ကန့ၣ်အသိးဒီး ဒုၣ်ဒါသုးမီၤစိရိၤန့ၣ် တၢ်ဒုးကတီၢ်ကပူၤန့ၣ် သံဝဲဒၣ်တဂၤ သ့ၣ်ညါဘၣ်န့ၣ်လီၤနီၤ. တၢ်နုာ်ခးဝဲဒၣ်ဒုၣ်ဒါသုးမီၤစိရိၤန့ၣ် မ့ၢ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဝဲဒီး ဂ့ၤလီၢ်ခံဂ့ၤဘၣ်ဘၣ်န့ၣ်လီၤနီၤ. တနီသရံၣ်တကပၤန့ၣ်နီၤ, ဟဲထီၣ်ဝဲလၢတနီသရံၣ်တကပၤန့ၣ် ဟဲလၢအခီၣ်နီၤ, အဂံၢ်အဘါန့ၣ်အိၣ်ဝဲလၢပှၤ 30 ယဲၢ်န့ၣ်လီၤနီၤ. မ့မ့ၢ်လၢကဘီယူၤခီန့ၣ် အဝဲဟဲဆိလၢတၢ်မဲာ်ညါတဒၣ်, သ့ၣ်ညါဝဲလၢအဝဲဒၣ်ဟုအသုးကျိၤထီၣ်န့ၣ် အဝဲတထီၣ်ရှဲဆိန့ၢ်အကျဲယါန့ၣ်နီၤ, ခးလီၤဝဲဒၣ်ဖဲမုၢ်ဆါခီ 12 နၣ်ရံၣ်န့ၣ်ဒၣ် ခးလီၤဝဲလၢတၢ်ဒုးကဲထီၣ်တမံၤဘၣ်နီၤ, လၢတၢ်ဂ့ၢ်တၢ်ကျိၤတမံၤ ခးလီၤဝဲဒၣ်န့ၣ်လီၤနီၤ. ဒီးတုၤလၢမုၢ်ဟါလီၤ 5 နၣ်ရံၣ်အဆၢ, ခးဝဲတုၤလၢမုၢ်ဟါလီၤ 5 နၣ်ရံၣ်အဆၢကတီၢ်ညါနီၤ, ဒီးဒုၣ်ဒါသုးမီၤစိရိၤန့ၣ် ခးလီၤဝဲဒၣ်ဖဲ ခးလီၤတၢ်ကဘီယူၤအဃိန့ၣ် ဘၣ်ဝဲဒၣ် ဘၣ်ဝဲ သီခါဖၠၣ်တဖျၢၣ်နီၤ, ဒီးဒုၣ်ဒါသုးမီၤစိရိၤန့ၣ် အဝဲဒၣ်တကးဘၣ်နီၤ, ကမျၢၢ်ထံဖိကီၢ်ဖိဧါနီၤ, ပှၤကၠိဖိအသီဘူၣ်သီခါတသ့ၣ်ညါဘၣ် အဝဲန့ၣ် ခးတပျုၢ်တပျီၢ် ခးနၢ်ကံၣ်နၢ်ကၠိလီၤဝဲဒၣ်အါဂီၢ်န့ၣ်လီၤနီၤ. ကန့ၣ်အသိးန့ၣ် လၢပဝဲဒၣ်ကမျၢၢ်တၢ်ဒီသဒၢသုးမုၢ်, လၢပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ, အဝဲဒၣ်မၤစၢၤဘၣ်လီၤဝဲဒၣ်တၢ်ပၢဆှၢကရူၢ်လၢ မၤစၢၤသ့န့ၢ်သမျးမးနီၤ, မၤစၢၤဘၣ်လီၤက့ၤန့ၣ် မ့ၢ်လၢဘျံးကီၢ်ရ့ၣ်ကမျၢၢ်တၢ်သုးမုၢ်ဒိၣ် အသုးကျိၤသုးကျိၤတၢနီၤ, အဝဲဒၣ်တၢ်ကစီၣ်ဝဲၤကျိၤပှၤမူဘၣ်ဒိဘၣ်ထံးတဂၤဃ့ထီၣ်ဝဲဒၣ်န့ၣ်လီၤနီၤ. ဖဲလါအီကူး 9 သီ ဖဲမဟါ 12 နၣ်ရံၣ်အဆၢကတီၢ်န့ၣ်မး ဒုၣ်ဒါသုးမီၤစိရိၤအကဘီယူၤဒုးသုးမ့ၢ်လၢ KA-8W Jet Fighter နီၤ, အကဘီယူၤအမျိုးအစားန့ၣ် ဟဲထီၣ်ဝဲဖဲတနီသရံၣ်ကီၢ်ဆၣ် ကၠီမံကၠီသဝီနီၤ, ခးလီၤတၢ်ဖဲကၠီမံကၠီသဝီဒီး ကွ့သ့ၣ်သဝီဒီး ညောင်ပင်ကွင်းသဝီမုၢ်ထီၣ်တကပၤနီၤ, ဟဲခးလီၤတၢ်ဒီးကဘီယူၤအိၣ်ဝဲဒၣ်န့ၣ် ကမျၢၢ်ထံဖိကီၢ်ဖိ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်နီၤ, အိၣ်ဝဲဘၣ်ဆၣ်နီၤ ဖဲကၠီမံကၠီသဝီ, ကၠီမံကၠီသဝီန့ၣ် ဘၣ်ဟးဂီၤဝဲဒၣ် သီခါတဖၠၣ်တဖျၢၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တနီသရံၣ်ကီၢ်ဆၣ်ကိးပူၤန့ၣ် ခံခီခံပၤန့ၣ် သုးတၢ်ဖ့ၣ်ဆၢန့ၣ် အိၣ်ထီၣ်ဝဲဒၣ်ထီဘိတဘိယူၢ်ဃီလီၤနီၤ. ကန့ၣ်အသိးန့ၣ် ကမျၢၢ်ထံဖိကီၢ်ဖိသ့ၣ်မ့ၢ်လဲၤက့ၤန့ၣ်လၢတၢ်ဘံၣ်တၢ်ဘၢအဂီၢ်န့ၣ် လဲၤဘၣ်လၢတၢ်ပလီၢ်ပဒီတက့ၢ်န့ၣ် ကမျၢၢ်တၢ် သုးမုၢ်ဒိၣ်ဖဲန့ၣ်တဖၣ် ဃ့ကညးထီၣ်ဘၣ်ဝဲဒၣ်န့ၣ်လီၤနီၤ. မ့ၢ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်တဘီနီၤ, တၢ်ဒုးကစီၣ်လၢတထံၣ်ဘၣ်ဘၣ်နီၤ, ဝဲဒၣ် ကီၢ်သူလ့ၤပၢပြးလီၢ်ကဝီၤ တၢ်တဘီန့ၣ် အဝဲဒၣ်တၢ်ဒုးကစီၣ်အံၤနီၤ သုးက့ဃုနီၤ. တဲဝဲဒၣ် ဒုၣ်ဒါသုးမီၤစိရိၤန့ၣ် ဒ်သိးလၢကဟဲဆီၣ်လီၤက့ၤအသးလၢကီၢ်ဆၢကန့ၢ်အဂီၢ်မးနီၤ, ခါန့ၣ်အသုးကျိၤန့ၣ် ဟဲထီၣ်ဝဲဒၣ် အသုးကျိၤန့ၣ် ပာ်ဖှိၣ်မၤသကိးဝဲဒၣ်ဒီး BGF သ့ၣ်တဖၣ်မးနီၤ. ကန့ၣ်အသိးန့ၣ် ဖဲလ့ၣ်က့ၢ်ကီးအထံးန့ၣ် တၢ်ဒုးကဲထီၣ်ဝဲမးနီၤ တၢ်ကစီၣ်ပာ်ဖျါနီၤ. ကီၢ်ပယီၤဒီးကီၢ်ကၠီၣ်တဲၣ်အဆၢနီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဒ်သိးလၢကအိၣ်ကဆ့ၣ်နီၤ ဒုၣ်ဒါသုးမီၤစိရိၤဒီး BGF နီၤ, အသုးပာ်ဖှိၣ်သ့ၣ်တဖၣ်န့ၣ် ဒ်သိးကဆ့ၣ်နီၤဝဲန့ၢ်အဂီၢ်န့ၣ် အသုးကျိၤန့ၣ် ဟဲထီၣ်ဟးမူၢ်မှၢ်တၢ်ဖဲန့ၣ်အိၣ်ဝဲဒၣ်န့ၣ်, ဖဲလါအီကူးလါထီၣ်အံၤလံနီၤ စးထီၣ်ဝဲန့ၣ် ဟဲထီၣ်တၢ်လီၢ်တၢ်ကျဲမ့ၢ်ကအိၣ်ဝဲလၢထံမူထၣ်နီၤ ရသေ့ဂူၤ ဒီးကၠီၣ်ဂူၤဒီးလ့က့ၢ်ကိး အဝဲဒၣ်ဝ့ၢ်သီသ့ၣ်တဖၣ်နီၤ. ဒီးပဝဲဒၣ် ဟဲထီၣ်ဖဲန့ၣ်အဃိဒီး ဘၣ်တိၢ်သဂၢၢ်ဝဲဒၣ်ဒီး ပဝဲဒၣ်ကညီထူၣ်ဖျဲးသုးမုၢ်ဒိၣ်ဟူးဂဲၤဖဲန့ၣ်သ့ၣ်တဖၣ်မ့ၢ်ဝဲဒၣ်လၢ သုးခိၣ်ဒးဘီမးနီၤ, ယကွၢ်လၢ Battalion န့ၣ် အိၣ်ဝဲသုးခိၣ်ဒးဘီ Battalion နီၤ, အတၢ် Cobra နီၤ, Cobra သုးကျိၤဖဲန့ၣ် တၢ်ဒုးကဲထီၣ် ခံခီခံပၤတၢ်ဒုးကဲထီၣ် အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤသုးကျိၤဟဲထီၣ်ဝဲအံၤန့ၣ် ကဟဲထီၣ်ဆ့ၣ်နီၤဝဲလၢကီၢ်ဆၢသဝီသ့ၣ်တဖၣ်နီၤ. ကန့ၣ်အသိးန့ၣ် ပဝဲဒၣ် KNLA ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် လီၤနုာ်လီၤ sorry အသုးကျိၤန့ၣ် ဒ်သိးကဟဲ ဆ့မိမးနီၤ ကဟဲမၤလီၤမၢ်ကွံာ်ဝဲဒၣ်ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ် အသုးပာ်ဖှိၣ်န့ၣ်နီၤ. အဝဲသ့ၣ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး BGF သ့ၣ်တဖၣ်န့ၣ်နီၤ ဒ်သိးကဟဲဆ့ၣ်နီၤက့ၤဝဲနီၤ. ကဟဲဆ့ၣ်နီၤန့ၢ်အဂီၢ်န့ၣ် ခါန့ၣ် ဟဲသုးထီၣ်သး ဟဲလီၤဘူးလၢကီၢ်ဆၢနီၤ. အသုးကျိၤန့ၣ် ဟးဝ့ၤဝီၤဖဲန့ၣ်ဒီး တၢ်ဒုးကဲထီၣ်ဝဲဒၣ် အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဖဲမၠၣ်ဝတံၤန့ၣ်နီၤ ဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ်န့ၣ် အသုးကျိၤန့ၣ် ဒုၣ်ဒါသုးမီၤစိရိၤန့ၣ် အဝဲ အမၤလီၤမၢ်ဝဲဒၣ်အသုးကျိၤနီၤ. တဲဝဲဒၣ်ဖဲမၠၣ်ဝတံၤအပူၤန့ၣ် သုးန့ၣ်အိၣ်ဒီးတခါန့ၣ် ကန့ၣ်အသိးန့ၣ် အဝဲဒၣ်န့ၣ် ဟူးဂဲၤဝဲဒၣ်ဖဲန့ၣ်နီၤ. ဖဲအတွင်းကွင်းနီၤ, အတွင်းကွင်းကလေးနီၤ, ထံမူထၣ် တုံးတဒါဒၣ် လ့က့ၢ်ကီး ရသေ့ဂူၤနီၤ, တကပၤန့ၣ် ဒုၣ်ဒါသုးမီၤစိရိၤအသုးကျိၤဒီးသုး BGF သုးပာ်ဖှိၣ်သ့ၣ်တဖၣ်န့ၣ်နီၤ, ဟူးဂဲၤဝဲဒၣ် လှုပ်ရှားဝဲဒၣ်မး ဟူးဂဲၤဒၣ်အိၣ်ဒၣ်န့ၣ်လီၤနီၤ. ခဲအံၤန့ၣ်ဒၣ် အဟူးဂဲၤဝဲန့ၣ် ခဲအံၤန့ၣ် အိၣ်ဝဲဒၣ်တနွံဘျဲၣ်လံနီၤ. ကန့ၣ်အသိးန့ၣ် လီၢ်ကဝီၤဖဲန့ၣ် ဒုၣ်ဒါသုးမီၤဟူးဂဲၤဝဲနီၤ. ဒီး ဒုၣ်ဒါသုးမီၤစိရိၤနာ်က့န့ၣ် အဝဲခးတပျုၢ်တပျီၤဃီကျိဖးဒိၣ်နီၤ. အဝဲဒၣ်ဟူးဂဲၤတဖုန့ၣ်ဟူးဂဲၤလၢအအိၣ်လၢအစခါသုးကလၢၤဖးဒိၣ်သ့ၣ်တဖုန့ၣ် ခးကၠိဝဲကျိဖးဒိၣ်လၢပဝဲဒၣ် KNU PDF အဝဲဒၣ်ဟူးဂဲၤအိၣ်အလီၢ်န့ၣ် တၢ်ခးကၠိဃီကျိဖးဒိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်ဖဲလါအီကူး 8 သီနံၤနာ်က့ ဖဲထံမူထၣ်သဝီတကပၤန့ၣ် ထံမူထၣ်သဝီနီၤ ဒီးလ့က့ၢ်ကိး ဒုၣ်ဒါသုးမီၤစိရိၤအကျိဖးဒိၣ်သုးကလၢၤန့ၣ်နီၤ, ခးကၠိဃီဝဲဒၣ်ကျိဖးဒိၣ်လၢ ပဝဲဒၣ်ကမျၢၢ်ထံဖိကီၢ်ဖိဒူသဝီပူၤနီၤ, တလီၤတဲာ်ဘၣ်ဝဲဒၣ်ကမျၢၢ်ထံဖိကီၢ်ဖိတၢ်ဘၣ်ဒိဘၣ်ထံး တၢ်သံတၢ်ဆါအိၣ်ဝဲစ့ၢ်ကီးန့ၣ် သ့ၣ်ညါဘၣ်လၢ အဝဲဒၣ် တၢ်ကစီၣ်ပာ်ဖျါန့ၣ်လီၤနီၤ. ဒ်န့ၣ်အသိးနီၤ, ဒုၣ်ဒါသုးမီၤစိရိၤ BGF သုးပာ်ဖှိၣ်သ့ၣ်တဖၣ်န့ၣ်, ဒီးပဝဲဒၣ် KNLA သုးပာ်ဖှိၣ်အဘၢၣ်စၢၤန့ၣ်နီၤ, ဖဲပဝဲဒၣ် KNLA သ့န့ၢ်ဝဲဒၣ်သ့ၣ်ဃာ်လီၤတီၢ်မးနီၤ, ဒုၣ်ဒါသုးမီၤစိရိၤအဗျူဟာသုးကလၢၤမ့ၢ်လၢ ခမရ ခီၣ်ချ့သုးရ့ၣ် 355, 356, 357 သ့ၣ်တဖၣ်န့ၣ် ဆိကန့ၢ်ဘၣ်က့ၤဝဲန့ၣ် ခဲအံၤန့ၣ် တၢ်ဟူးတၢ်ဂဲၤအိၣ်ဝဲအါထီၣ်န့ၣ် အတၢ်ကစီၣ်ဟးထီၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်န့ၣ် ဖဲကီးတရံးဝ့ၢ်လၢဒုၣ်ဒါသုးမီၤစိရိၤ အောင်ဇေယျအသုးကျိၤန့ၣ် ဂုၤလီၤက့ၤဝဲခံဖဲကီးတရံးဘၣ်ဆၣ်နီၤ. မ့မ့ၢ်လၢမၠၣ်ဝတံၤတကပၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဖျါသးလၢအဂံၢ်အဘါဟဲအါထီၣ်နီၤ, ကဆှၢခိၣ်သူၣ်ဝဲယါနီၤ, ဆှၢခိၣ်သူၣ်ဝဲလီၤ ဟဲထီၣ်အိၣ်ဝဲလၢမၠၣ်ဝတံၤတကပၤန့ၣ် အက့ၤဒံးအက့ၤတနီၤလံနီၤ, အက့ၤလၢကီးတရံးန့ၣ် လၢ စကခ 12 မးနီၤ, အလၢတၢ်မၤစၢၤလၢဝဲဒၣ်လါၡိန့ၣ် သံမးလၢာ်မးနီၤ တၢ်ကစီၣ်ပာ်ဖျါန့ၣ်, အကွဲးလၢအလၢာ်နာ်က့ အလၢာ်ဒံးတလၢာ်ယဘၣ်နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤလၢဟ့ၣ်တၢ်မၤစၢၤသ့ၣ်တဖၣ်နီၤ, သူဝဲဒၣ်ဒုးယၤရဲၣ်ကျဲၤအကလုာ်ကလုာ်နီၤ, အိၣ်ဝဲဒၣ်န့ၣ်နီၤ, တၢ်ဒုးကဲထီၣ်ဝဲဒၣ်အကတီၢ်ကိးပူၤဃီန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ဆါန့ၣ် အိၣ်ဒၣ်ဃီနီၤ, တၢ်ဘၣ်ဆၣ်နာ်က့န့ၣ် ပာ်ပနီၣ်န့ၣ် တအိၣ်ဝဲနီတမံၤဘၣ်န့ၣ် သ့ၣ်ညါဘၣ်လၢသုးဂုာ်ဒံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. အဝဲအံၤမ့ၢ်ဝဲဒၣ် BGF န့ၣ် ဒ်သိးပတဲန့ၣ် အဝဲဒၣ်ကဆီတလဲက့ၤမ့ၢ်လၢ KNA နာ်က့တဆီတလဲဘၣ်နီၤ, BGF န့ၣ် BGF လီၤနီၤ, ကန့ၣ်ပာ်ဖျါနီၤ, ပာ်ဖှိၣ်မၤသကိးတၢ်ဒုၣ်ဒါသုးမီၤစိရိၤန့ၣ် ဟူးဂဲၤဖဲလီၢ်ကဝီၤဖဲန့ၣ်မးနီၤ, လၢ မၠၣ်ဝတံၤ မၠၣ်ဝတံၤလၢသူၣ်မွဲခံတပၤနီၤ, မ့ၢ်ကွၢ်လၢဟီၣ်ခိၣ်ဂီၤဒံး မ့ၢ်သူၣ်မွဲခံ မၠၣ်ဝတံၤထံထၣ်တကပၤမနီၤ, ဟူဂဲၤဖဲန့ၣ် အတၢ်ပညိၣ်ဒီးကအိၣ်လၢကက့ၤဆ့ၣ်နီၤကလဲဝဲဒၣ် တဲဝဲလၢ သူၣ်မွဲနံၤတပၤနီၤ ကီၢ်ဆၢမနီၤ, အတၢ်ပညိၣ်န့ၣ်အိၣ်ဒ်န့ၣ်နီၤ, ဒီး BGF သ့ၣ်တဖၣ်န့ၣ် ကပာ်ဖှိၣ်မၤသကိးက့ၤဆ့ၣ်နီၤက့ၤမနီၤ, တအဲၣ်ဒိးဝဲလၢပှၤကညီဆ့ၣ်နီၤဝဲမနီၤ, တအဲၣ်ဒိးလၢဝဲဒၣ် ပှၤတၢ်ပၢၢ်ဆၢကရူၢ်ဆ့ၣ်နီၤဘၣ်နီၤ, တၢ်ကစီၣ်န့ၣ်ပာ်ဖျါဝဲကကန့ၣ်လီၤနီၤ. ဒီးယကစးတဲဘၣ်ဘၣ်လၢဘၣ်ဃးတၢ်ကစီၣ်တခါအံၤနီၤ, တၢ်ကစီၣ်လၢဖးအါဝ့ၢ်န့ၣ်ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ် အပှၤထံဖိကီၢ်ဖိအိၣ်ဖဲန့ၣ်သ့ၣ်တဖၣ်ဒီး ကိးလၢမဘသန့ၣ် လၢကဲသီခါကရၢလၢတၢ်ထီၣ်ခးဝဲသ့ၣ်တဖၣ်မနီၤ, မ့ၢ်ဝဲတၢ်ပာ်ဖျါဆန္ဒပြမနီၤ, ပာ်ဖျါသးဝဲဒၣ်ဘၣ်ထီၣ်ခးဝဲဒၣ် မင်းအောင်လှိုင် မနီၤ. ဖးအါဝ့ၢ်နီၤ ဖဲ နၤယံၤစ့ၣ်နီၤ ခီပညီနၣ်ရံၣ်အဝဲဒၣ် အစ့ၣ်တၢးဖးဒိၣ် အိၣ်ဒီးနၣ်ရံၣ်အစ့ၣ် တၢးဖးဒိၣ်တၢ်လီၢ်တတီၤ ဖဲမုၢ်ဆါတနံၤညါလီၤနီၤ, မုၢ်ဆါခီဆၢကတီၢ်န့ၣ် ဒုၣ်ဒါသုးမီၤစိရိၤမ့ၢ်ဝဲဒၣ် အပှၤ လၢတၢ်ထီၣ်ခးသ့ၣ်တဖၣ်မနီၤ မၤဝဲဒၣ်တၢ်ပာ်ဖျါသးမၤဆန္ဒပြနီၤ, ဒီးသဝီလၢအဃိၣ်ဃီအိၣ်ဘှံးသ့ၣ်တဖၣ်န့ၣ် ကိးန့ၢ်ပှၤကညီ ဒီးပှၤ မဘသလၢအထီၣ်ခးဝဲဒၣ် မင်းအောင်လှိုင် သ့ၣ်တဖၣ်န့ၣ်နီၤ, ဟဲပာ်ဖျါသးဖဲတနံၤညါအံၤလီၤနီၤ. ဒီးဟဲတၢ်ပာ်ဖျါသးန့ၣ် ဖးအါဝ့ၢ်လီၢ်ကဝီၤဖိန့ၣ် ကပာ်ဝဲစှၤဂၤနီၤ, ပှၤလၢကထီၣ်တဲလီၤတၢ်လၢဝဲဒၣ် အစိပျၢ်ခိၣ်မးလၢ စၣ်စ့ၣ်ခိၣ်န့ၣ် လၢအစ့ၣ်ခိၣ်န့ၣ် ပှၤတဲလီၤတၢ်ကျါတဖၣ်န့ၣ် တမ့ၢ်လၢပှၤဖးအါဝ့ၢ်ဖိဘၣ်နီၤ, ပှၤသ့ၣ်ညါဝဲနီၤ, ပှၤလၢဖးအါဝ့ၢ်ဖိသ့ၣ်တဖၣ်လဲၤထံၣ်ဝဲလၢအမဲာ်န့ၣ် လဲၤကွၢ်န့ၣ် တမ့ၢ်ပှၤဖးအါဝ့ၢ်ဘၣ်, ကမ့ၢ်ပှၤကညီတၢ်လီၢ်လီၢ်ဂၤမနီၤ. နာ်က့အတဲလီၤန့ၣ် တဲဝဲတဲလၢပှၤကညီကျိာ်န့ၣ်ဒၣ် အဝဲဒၣ် အဆန္ဒပြဝဲဒၣ်န့ၣ် ခီပညီဆန္ဒပြဝဲဒၣ် NDAA ဒ်သိးလၢပူၤတ့ၢ်ပှၤ အဝဲဆန္ဒပြလၢဝ့ၢ်တကူၣ်ဒီးလၢ နေပြည်တော် မနီၤ, ခီပညီ NDAA န့ၣ် အဝဲဒၣ်မ့ၢ်ဝဲဒၣ်ပှၤအဲၣ်ပှၤသီနီၤ, အဃိန့ၣ် တဲဝဲဒၣ်လၢ ပှၤထီၣ်သ့ဝဲလါရှိဝ့ၢ်န့ၣ် အဝဲခးသံပှၤလၢတၢ်ဆါဟံၣ်ကန့ၣ်မနီၤ, တၢ်ဂ့ၢ်တၢ်ကျိၤန့ၣ် အတဲဝဲလၢဂၤတအိၣ်နီတမံၤ မ့ၢ်ဝဲဒၣ်မင်းအောင်လှိုင် န့ၣ် လၢပူၤတ့ၢ်ဝဲလၢသ့အနၤန့ၣ် တဲဝဲလၢ ပှၤလံၣ်အီၤတၢ်ဖးမး ပှၤလံၣ်အီၤမဲအတဲထံလီၤ, ပှၤတလံၣ်အီၤဝဲဒီး ပှၤသ့ၣ်ညါဒီးထံဒီးကီၢ်ခိၣ်ဒီဖျၢၣ်လံနီၤ, အဝဲမၤထီၣ်ဝဲတၢ်တထံၣ်န့ၣ်လီၤခဲန့ၣ် ဖဲ တၢ်ကစီၣ်န့ၣ် အဝဲဒၣ်လါရှိတၢ်ကစီၣ်န့ၣ် အ post လီၤဝဲဒၣ်န့ၣ် ထံၣ်ဘၣ်ဒံးနီၤ, တဲဝဲဒၣ် ပှၤသံဒီဒူၣ်ဒီထၢ NUG သ့ၣ် မၤသံပှၤလၢကျဲကပၤန့ၣ်ဒၣ် အတၢ်ပူထီၣ်ရၤလီၤဒီဒူၣ်ဒီထၢမနီၤ, ဒိဝဲဒၣ်တၢ်ဂီၤန့ၣ် တၢ်ဂီၤန့ၣ်ဖျါတဆှဲဘၣ်နီၤ, တဘျီန့ၣ်မ့ၢ်လၢ ပဝဲဒၣ်တၢ်ပၢၢ်ဆၢကရူၢ်ကရၢလၢပှၤကတိၤတၢ် ပှၤတဲလီၤတၢ်ကစီၣ်သ့ၣ်တဖၣ်န့ၣ်န့ၣ် ဃုသ့ၣ်ညါလီၤတံၢ်လီၤဆဲးလီၤ ပပျးလီၤထးဒီး video လီၤယထံၣ်, မ့ၢ်ကွၢ်ကၠိလၢဟဲန့ၣ် လီၤဂာ်မးလၢပှၤသံပှၤတၢၢ်နီၤ, တၢ်ဆ့ကၤဘိၣ်န့ၣ် ဆ့ကၤမး ဆ့ကၤဘိၣ်တပူၤ နဒိလၢယံၤလီၤန့ၣ် ကွၢ်သးပူထီၣ်ပူထၢသးဒီဒူၣ်ဒီထၢပှၤတၢၢ်, တုၤလၢပှၤဒိဘူးပှၤထုးဘူးဝဲဒၣ် အဝဲဒၣ် အ video မူနီၢ်နီၢ်ပျးဝဲန့ၣ်လီၤ, မ့ၢ်ဝဲတၢ်ကူတၢ်ကၤဘိၣ်လဲၤလဲၤတပှၤတၢၢ်နီၤ, ပှၤကညီတဂၤမးန့ၣ်မးနီၤ, ပှၤကညီဒီးသံဖျါဘၢၣ်န့ၣ်ခီဒၣ် နအိၣ်လၢကျါကဲလၢၤဝဲနီၤ, ပထံၣ်ဘၣ်လၢအသံဒံးထံၣ်ဘၣ်မးန့ၣ် ကမ့ၢ်လၢပယီၤလီၤနီၤ, အသံဖံတၢ်မဲာ်ညါ အဂိၤတၢၢ်ခီၣ်ထံးန့ၣ် ထွံၣ်အီၣ်ဝဲဒၣ်န့ၣ် ထံၣ်ဘၣ်ဖဲန့ၣ်တဂၤလီၤမးနီၤ, လၢအဂၤခီညါတထံၣ်ဘၣ်မး ဒီးအဟဲမၤဝဲဒၣ် တၢ်ပာ်ဖျါသးဝဲဒၣ် တၢ်ထီၣ်ခးပှဲၤမးနီၤ, ပှၤကညီနုၢ်ကဒီးန့ၣ် အိၣ်ဒၣ်ပှၤ 300 လီၤဒၣ်, ပှၤ 300 န့ၣ် အါလၢပှၤဟဲတၢ်ချၢဃံနီၤ, ဟဲဃုဝဲဒၣ်သီဘူၣ်သီခါလၢမဘသသ့ၣ်တဖၣ်နီၤ, ဒီးဖးအါဝ့ၢ်ဖိန့ၣ် ကပာ်တနီၤမးနီၤ, တၢ်ပာ်လီၤစှၤကိးဂၤလီၤမးနီၤ, မ့ၢ်တဲ ပှၤ 300 န့ၣ် စှၤကိးဂၤဒီး ကပာ် 20 35 နီၤ, ကန့ၣ်အဃိန့ၣ် လီၤစ့ၣ်ဝဲစၢ်လဲၣ် တၢ်လီၢ်တၢ်ကျဲလၢအဂၤန့ၣ် မၤဘၣ်တဘူၣ်ဘၣ်နီၤ, မၤဘူၣ်ဝ့ၢ်တကူၣ်တလိၣ်ဒီးဝဲဒၣ် နေပြည်တော် လီၤ, မါတလ့မးမၤတဘူၣ်ဘၣ်နီၤ, မ့ၢ်တၢ်လီၢ်လၢအဂၤန့ၣ် လိၣ်တဲလၢၤဘၣ် စကဲမ့ၢ်ကွံာ်လီၤ သုးကရခၢၣ်န့ၣ် တမၤဘၣ်ဒီး လၢမီၣ်လမၠဲၣ်ပာ်နာ်က့တမၤဘၣ် ဟဲမၤလၢဖးဒီး မ့ၢ်သ့ၣ်ညါဘၣ်တသီခံသီကမၤဝဲလၢဖးလၢမီၣ်လမၠဲၣ်ဒီး တၢ်မုၢ်တၢ်ခုၣ်အလီၢ်န့ၣ် မ့ၢ်တဲတၢ်ကတိၤလၢာ်န့ၣ် ခဲန့ၣ် အိၣ်ဝဲဖးအါတၢ်လီၢ်တကွဲးန့ၣ်ပှၤတဲနီၤ, ဖးအါအိၣ်ယံၤနီၤလၢ အဝဲဒၣ် မီၣ်လမၠဲၣ်မ့ၢ်ကန့ၢ်ယၤ ဒီးဖဲအဝဲဒၣ်သထိၣ်ကမၤယၤ, မ့ၢ်မၤဝဲဒ်ကန့ၢ်နီၤ, မ့ၢ်တၢ်လီၢ်လၢအဂၤန့ၣ် မၤတဘူၣ်ဘၣ်နီၤ, အလီၤတံၢ်ကျါနီၤ, မါတလ့မးမၤတဘူၣ်ဘၣ်နီၤ, မါတလ့မၤဘူၣ်တဘူၣ်န့ၣ် မါတလ့န့ၣ် ခဲအံၤန့ၣ် အဝဲသ့ၣ် အတၢ်ဟ့ၣ်လီၤတၢ်ကလုၢ်န့ၣ် ပှၤလၢ ပမၤတၢ်လၢရူရ့တ့သ့ၣ်မးနီၤ, ဝန်ထမ်းသ့ၣ်တဖၣ်န့ၣ် လံာ်လဲၢ် အကစၢ်မးနီၤ, စာရွက်စာတမ်းလၢအရ့ဒိၣ်သ့ၣ်တဖၣ်န့ၣ် ပာ်ဖှိၣ်အီၤလၢတဖိဒိၣ်မးနီၤ, တၢ်ဒုးတၢ်ယၤမ့ၢ်ကဲထီၣ်န့ၣ် အိၣ်န့ၣ်သ့ဝဲန့ၣ် မ့ၢ်စံၣ်န့ၣ် ဘၣ်ကၠိၢ်ခဲလၢာ်မးနီၤ, အတၢ်ရ့ဒိၣ်ကတၢၢ်န့ၣ် တဲဝဲလၢန့ၣ် ဘၣ်ဃးလၢ မြေတိုင်းစာရင်း နီၤ, ဘၣ်ဃးလၢကပံၤဟီၣ်ခိၣ်အလံာ်လဲၢ်သ့ၣ်တဖၣ်န့ၣ် မ့ၢ်ပှၤသ့ အဝဲဒၣ်သ့ဘၣ်ဃးပျးလီၤ, ဒီးဘၣ်ဃးတၢ်တခါန့ၣ် ပှၤလၢတနီၤနီၤပဲာ်ထံနီၤဖးန့ၣ် သုးမီၤစိရိၤန့ၣ် မ့ၢ်ဆူၣ်တၢ်ဒုးဝဲအံၤမးနီၤ, တၢ်လီၢ်တၢ်ကျဲလၢအဝဲပူၤတ့ၢ်ကွံာ်သ့န့ၢ်ပှၤဒူပှၤသဝီပှၤဟံၣ်ပှၤဒူပှၤသဝီနီၤ, ကပံၤဟီၣ်ခိၣ်နီၤ, ပှၤစံၣ်ပှၤပှဲၤသ့ၣ်တဖၣ်န့ၣ်ယါ, အဝဲမၤကဲက့ၤဝဲလၢအဝဲသ့ၣ် တၢ်မံၤမး တၢ်မံၤက့ၤပဒိၣ်တၢ်ဖိတၢ်လံၤ အဝဲဒၣ်ဟီၣ်ခိၣ်က့ၤန့ၣ် တၢ်မၤပှၤမ့ၢ် ပှၤဃုသးယိၣ်သးဒါ ထံမ့ၢ်သ့ၣ်ညါ တၢ်လီၢ်တၢ်ကျဲတၢ်မၤန့ၣ် ပှၤသ့က့ၤဝဲပျၢ်နီၤ, ပှၤသ့ဝဲဘျီန့ၣ် ပှၤကဟ့ၣ်လီၤက့ၤ ကစၢ် ကစၢ်မ့ၢ်တအိၣ်ဒၣ်က့ၤန့ၣ် ပှၤဟ့ၣ်လီၤက့ၤ ကမျၢၢ်ထံဖိကီၢ်ဖိမးနီၤ, အဝဲန့ၣ် အပာ်ဖျါဝဲဒ်န့ၣ်လီၤနီၤ, ဒီးလၢ ဖဲလဲၣ်သုးက့လွံၢ် တၢ်ကစီၣ်တဘိန့ၣ် ခဲအံၤဖီၣ်လီၤမး ယတဲပၠးလံနီၤ, ဘၣ်ဃးလၢအသ့က့ၤဝဲဒၣ်က ဟီၣ်ခိၣ်ဒီး အံးခၢၣ် အံးခၢၣ်လၢအကလးညါန့ၣ် ဝဲတဲ အကထိဝဲမနုၤလဲၣ်, ကန့ၣ်သိးတၢ်ကစီၣ်တဘိန့ၣ် ယတဲဘျီ ပှၤ comment ယအိၣ်တဂၤ တဲတဲကြီတၢ်, ဒီးတၢ်ကစီၣ်ခါန့ၣ် ယထံၣ်လၢဝဲဒၣ် ခဲအံၤဖီၣ်လီၤမးနီၤ, ဖီၣ်လီၤအဃိဒီး ယတဲယဲ တၢ်လီၢ်ကဝီၤလၢဝဲဒၣ် ကီၢ်သူလ့ၤပဲပြးလီၢ်ကဝီၤတၢ်ကစီၣ်ဒီးထံၣ်ဘၣ် ထံၣ်ဘၣ်တခါန့ၣ်ဒီး မ့ၢ်ဒီးပှၤကညီတၢ်ကစီၣ်ဒီး ဖျိသးလံမ့ၢ်ဖျၢၣ်နၤလီၤတံၢ်လီၤဆဲးမးနီၤ, ဖးဘၣ် ဖးဘၣ်ဝဲမးနီၤ, အဝဲဒၣ် company တဖျၢၣ်န့ၣ် မ့ၢ်လၢ ပြည့်ဖြိုးထွန်းနီၤ, ပြည့်ဖြိုးထွန်းအ company န့ၣ် ခီပညီဟံးန့ၢ်ဆူၣ်ဝဲကမျၢၢ်ထံဖိကီၢ်ဖိအဟီၣ်ခိၣ်ကပံၢ်ဟီၣ်ခိၣ်နီၤ, ဒီးကစၢ်ကပံၢ်ဟီၣ်ခိၣ် နယၤန့ၣ် ကပှ့ၤဝဲတနီၤယၤနီၤ, နညါပှ့ၤဝဲတပှ့ၤဝဲလၢခံဘျီဒီး မ့ၢ်လၢမၤသကိးတၢ်မီၤစိရိၤအဃိန့ၣ် အကပံၢ်ဟီၣ်ခိၣ်န့ၣ် ပကသ့လံမးနီၤ, ခီပညီအစဲးဖီၣ်ကဟးတၢ်လီၢ်သ့ၣ်တဖၣ် ဒိၣ်အူကကၠီလံ, ဒိၣ်ကၠီလံဘျီန့ၣ် ကပံၢ်ဟီၣ်ခိၣ်န့ၣ် ပကသ့ဘျီန့ၣ် ပကဟ့ၣ်လီၤက့ၤဝဲဒၣ် အကစၢ်မးနီၤ လၢခံတမတီၢ်န့ၣ်မးနီၤ, တၢ်လၢမ့ၢ်တၢ်ရှဲတၢ်လဲဘျီန့ၣ် တၢ်ကစီၣ်န့ၣ်ပာ်ဖျါယၤန့ၣ်မး, ကန့ၣ်အသိးန့ၣ် လၢမါတလ့န့ၣ် ပာ်နာ်က့န့ၣ် တၢ်ကစီၣ်န့ၣ်ဖုထီၣ်ယၤလံယနီၤ, ခါအံၤဘၣ်ယိၣ်ဝဲလၢပကထံၣ်ဝဲဒၣ်အလံာ်အလဲၢ် အစးဝဲစးတၢ်မး အလံာ်လဲၢ်လၢအတၢ်ရ့ဒိၣ်သ့ၣ်တဖၣ်န့ၣ် ပှၤလၢကပံၢ်ဟီၣ်ခိၣ်အလံာ်န့ၣ် မ့ၢ်ပှၤသ့ဘၣ်ပျးလီၤနီၤ, အဘၣ်မနုၤလဲၣ် အပူၤတ့ၢ်ကွံာ်လၢပှၤထီၣ်သ့ဝဲဒၣ်နီၢ်ဆိမ့ၢ်လဲၣ်, လၢနီၢ်ဆိဝ့ၢ်န့ၣ်ဧါ, ပှၤချုးန့ၢ်အဝဲဒၣ်လံာ်တၢ်မၤနီၣ်သ့ၣ်တဖၣ်လၢအဝဲဒၣ်ရူတ့ၢ်ပူၤန့ၣ်ဧါ, ပှၤလၢအကဲဝဲဒၣ်အတၢ်မဲာ်ချံန့ၣ် မှၤမှၤန့ၣ် ကၠီၤသူကၠီၤဝါန့ၣ် ပှၤသ့ၣ်ညါကၠီဒီးပှၤလူၤဖီၣ်ပျးလီၤနီၤ, ဖဲမဟါလါၡိဃီန့ၣ်ဒီး အလံာ်မံၤအသၣ်တပှၤထံၣ်ဘၣ် ဘၣ်ဆၣ်နာ်က့ အကဲကၠီၤသူကၠီၤဝါန့ၣ် ပှၤသ့ၣ်ညါ ပှၤလူၤဖီၣ်ကံကဲမးနီၤ, ပှၤလူၤဖီၣ်ကံကဲပၢၢ်တုၤလၢအဝဲဒၣ် အဝဲဒၣ်အမၢ်ပူၤတ့ၢ်မးနီၤ တၢ်ဂီၤခိၣ်လၢအမံၤအိၣ် အမၢ်နီၣ်ဝဲလၢမံၤစီၤနီၤ န့ၣ်မံၤစီၤဆၣ်လဲၣ်န့ၣ်တရၣ်, တၢ်ဂီၤန့ၣ် ကဲပယီၤကလုာ်မး မ့မ့ၢ်ပယီၤကလုာ်န့ၣ်ယါ, အဝဲဒၣ်ပှၤတပျဲဟဲနုာ်ဘၣ်မးနီၤ ဖဲပှၤထီၣ်သ့တၢ်လီၢ်ဝံၤလီၢ်ခံန့ၣ် ကန့ၣ်အဃိန့ၣ် အဝဲသ့ၣ်န့ၣ် တဲဆါဝဲလၢ တၢ်လၢ ကိးဂၤသုးသ့ၣ်တဖၣ်မးနီၤ အဝဲသ့ၣ်န့ၣ် ကမၤလီၤမၢ်ဝဲဒၣ်ပယီၤကလုာ်မး, အနီၢ်နီၢ်န့ၣ် အဝဲသ့ၣ်အီၤတဲတမ့ၢ်မၤလီၤမၢ်ပယီၤကလုာ်ဘၣ်, ခီပညီပယီၤဃီန့ၣ် အကဲဝဲဒၣ် တၢ်မဲာ်ချံအိၣ်မး ယါအဃိန့ၣ် အဝဲဒၣ်ကခွဲးဝဲဆၢကသမံသမိးမနီၤနီၤ, ဒီးလီၤလီၤဆဲးဆဲးန့ၣ် ပယီၤန့ၣ် တပျဲဟဲနုာ်ဝဲဘၣ်မးနီၤ, တဲဝဲဒ်န့ၣ်လီၤနီၤ, ခဲအံၤဘျီန့ၣ် တၢ်ကစီၣ်န့ၣ် ပာ်ဖျါထီၣ်ထံလီၤမးနီၤ ပှၤလဲၤနုာ်သ့ကီးလီၤခဲအံၤနီၤ ဒီးဝးနာ်က့ အကိးဂၤနာ်က့ခဲအံၤန့ၣ် ဆီလီၤနီတယၢ်ဘၣ်, တၢ်လီၢ်လၢ တၢ်လီၢ်လၢအရေးဒိၣ် အရေးကြီးတၢ်လီၢ်န့ၣ် ထီလီၤနီတယၢ်လၢကၠီလံနီၤ လၢလါၡိဘၣ်နီၤ, ဒ်သိးကဘီယူၤပျီကလဲၤအသုး ဝဲဒၣ်ခိၣ်သ့ၣ် တၢ်လီၢ်လၢအမံၤဒိၣ်မံၤဒိၣ်သ့ၣ်တဖၣ်နီၤ ထီထီၣ်ဝဲဒၣ် ကိးဂၤအနီတယၢ်နီၤ, နီတယၢ်န့ၣ်ခံဘ့ၣ်နီၤ မ့ၢ်ပာ်ဒီး TNLA အနီတယၢ်တဘ့ၣ်ဃီဒီး ယတဘၣ်နီၤ, မ့ၢ်လၢ PDF အလၢ်ဒီးတအိၣ်ဝဲပှၤတၢၢ်နီၤ, ဝဲဒၣ် PDF ဃီဒီး တၢ်ယိၤဒိၣ်ကလံၤစိးန့ၣ် ပှၤတပာ်လၢ PDF အကီၢ်ဘၣ်နီၤ, ပယီၤကီၢ်ပယီၤန့ၣ် ပှၤကသးမၢ်လၢ ပြင်ဦးလွင် မန္တလေးလၢန့ၣ်မးနီၤ, လၢစကဲမုၢ်လၢန့ၣ် မ့ၢ်ပာ်ဒီးထီထီၣ်ဝဲကၢ်နီတယၢ်လီၤမးနီၤ. ကန့ၣ် လၢအပူၤကွံာ်နာ်က့န့ၣ် လၢလါ January ခါလၢနာ်က့န့ၣ် ဖးအါနာ်က့န့ၣ် အမၤဝဲဒၣ်တၢ်ပာ်ဖျါသးယဲန့ၣ်ယဒၣ်, ဘၣ်န့ၣ်ဖဲန့ၣ်အခါန့ၣ် ပှၤထီၣ်သ့ဝဲဒၣ်ဝ့ၢ်ဖဲလီၢ်ကၤဆၢကတီၢ်န့ၣ်ယါ, အဲန့ၣ်သုးမုၢ်ဒိၣ် ပှၤသုးဖိတဂၤန့ၣ် အလဲၤတီၢ်ဝဲဒၣ်ဃိၣ်ကပၤဒီးတူၢ်န့ၣ်မး, ဘၣ်ဃးတၢ်ဂ့ၢ်ခါန့ၣ် အဝဲသ့ၣ်န့ၣ် ထီဒါဝဲဒၣ်ပာ်ဖျါသးဖဲန့ၣ်ဘျီလံနီၤ. ဒီးပှၤလဲၤ တၢ်သးတမုာ်တၢ်သးတမံဃိဒီး ပှၤလဲၤတီၢ်လီၤတူၢ်လီၤဒီး တၢ်ကလီၤပှီၢ်ကန့ၢ်ဧါ နဃိဖျၢၣ်န့ၣ်, မ့မ့ၢ်လၢ အဝဲဒၣ်မ့ၢ်အီၤလဲၣ် အဖှဲးသ့ၣ်ဂီၤဒီး တၢၢ်လီၤလီၤ မ့မ့ၢ်ဘိၣ်န့ၣ် ဘၣ်သီခါဖၠါလီၤလူၢ်လၢဃိၣ် ပက့ပလီၢ်န့ၣ် တတဲဝဲတထံၣ်ဘၣ်လဲၣ်နီၤ. နမ့ၢ်တဲပှၤသ့န့ၣ် ကဘၣ်တဲလီၤနကစၢ်သ့က့နီၤ. ကဲဝဲတၢ်တဲကျါန့ၣ် နတဲလၢသးနအ့ၣ်လိာ်သးနတဲတကဲဘၣ်န့ၣ် ကွၢ်လီၤယဲလီၤ အလီၤဘၣ်ဆၢဒီးတဲပၠးပယါန့ၣ်မးနီၤ. အဝဲမ့ၢ်ဝဲဒၣ်လၢတၢ်ကစီၣ်လၢ လီၤစ့ၣ်ဝဲသးအဖးအခီန့ၣ် တၢ်လီၢ်လၢဂၤဒီးထံၣ်ပှၤဆန္ဒပြနီတီ ဆန္ဒပြမးနီၤ တၢ်လီၢ်လၢဝဲဒၣ် ဝ့ၢ်တကူၣ်လၢဝဲဒၣ် ကီၢ်ဒိၣ်မးနီၤ လၢ နေပြည်တော်သ့ၣ် ဟဲဖျိးဒီးလၢဝဲဒၣ်ကညီကီၢ်စဲၣ်ဖးအါဝ့ၢ်ဒီးန့ၣ် မ့ၢ်ပတဲတၢ်ကတိၤလၢန့ၣ် ဝဲဒၣ်ပှၤကညီဖိန့ၣ် အအိၣ်လၢ အမ့ၢ်ပှၤကညီဖိန့ၣ် အအိၣ်လၢ မီၤစိရိၤကျါန့ၣ် အသးလီၤမီၤစိရိၤနီၤ. တဘၣ်တဲလၢဝဲဒၣ် တဘၣ်တဲလၢဝဲဒၣ်ဖးအါဘၣ်နီၤ. ခနၣ်ဖဲဖၣ်ပူၣ်န့ၣ်ထံၣ်ဧါ ပှၤသးအိၣ်လၢမီၤစိရိၤန့ၣ် တဝၢ်န့ၣ် လီၤတံၢ်ကျါလဲၣ်. ဘၣ်လဲၣ်ပသ့ၣ်ညါတၢ်ဃီနီၤ တၢ်လၢဖၣ်ပူၣ်တဘျုးအိၣ်ယဲၢ်ဖိန့ၣ် နမ့ၢ်အိၣ်လၢအကျါန့ၣ် နဘၣ်တဲလၢ နဘၣ်ထီၣ်ခးမးတဲနီၤ. မ့ၢ်တဲမ့ၢ်အိၣ်ဖုၣ်ခီၣ်ကျိာ် နအိၣ်လၢဖုၣ်ခီၣ်အကီၢ်န့ၣ် နဘၣ်တဲဖုၣ်ခီၣ်အကျိာ်န့ၣ် နမ့ၢ်လဲၤအိၣ်ဖၣ်ပူၣ်ဒီး နကဘၣ်တဲဝဲဒၣ်ဖၣ်ပူၣ်အကျိာ်န့ၣ်နီၤ. အန့ၣ်သိးန့ၣ် မ့ၢ်ဖးအါဒီးလိၣ်တဲလၢဖးအါဝ့ၢ်ခိၣ်ဘျီဒီး မီၤစိရိၤဝဲ တၢ်မၤန့ၢ်တၢ်မၤမတၤအိၣ်ဖဲန့ၣ် ဒိၣ်ဒိၣ်ထၢန့ၣ် အသးလီၤဝဲလၢမီၤစိရိၤတဂၤ အဝဲတၢ်မၤ သးလီၤန့ၣ် ပာ်ဖျါသးတပူၤညါ ကပျံၤဝဲတၢ်ပၢၢ်ဆၢပကရူၢ်ကရၢတက့ၢ်. ဒီးပှၤလၢအသးတအိၣ်ဘၣ်ဆၣ်ဘၣ်န့ၣ်က့န့ၣ် မၤတဘၣ်ဘၣ်ကဘၣ် ပာ်ဖျါထီၣ်သးကဘၣ်အိၣ်ဃူဝဲဒၣ်လၢ မ့ၢ်အီၤလဲၣ်တပာ်အိၣ်က့န့ၣ် မ့ၢ်တအိၣ်ဘၣ်န့ၣ် အိၣ်ဘၣ်ကျါအိၣ်သ့အီၤနီၤ. တၢ်မၤသးယဲလီၤနီၤ. ဒီးတၢ်ကစီၣ်ခဲလၢာ်ထါညါပှဲၤလီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အထူလီၤကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.